ဖုယီၢ်ဟဲပျ့စဲးဖးန့ၢ်, န့ၢ်လံဒီးဖဲမုၢ်ကၢ, ဖဲအဝဲလဲၤဝံၤဖဲကလဲၣ် စလိထံန့ၣ်လီၤ, စလိ, အိၣ်ပျူၤ, စလိလီၤလၢမီၢ်ထီဃီဒီး, စလိ, တဲဘၣ်ဘၣ်, ခိၣ်ဖျီအိၣ်လၢန့ၣ်, ကွၢ်ဒံးကွၢ်ဒံး. တၢ်ဆံၣ်အိၣ်ဧါ, ဘၣ်ဆဲးနခ့, ဟ့ၣ် ဘိၣ်ကဖျါဃီရၣ်, ဟ့ၣ် တၢ်န့ၣ်ဒုး ကွၢ်ဘူၣ်ဘၣ်, မုၢ်ကနိန့ၣ်ဒီး နဝံၤထီၣ်ဝဲဒၣ်နစလိဖဲမုၢ်ကထံၣ်နီၤမးဖု ဆိးခွါဆိး, ဆိး, ပျ့စဲးဖးန့ၣ်ဒီး, ဟ့ၣ် ဟ့ၣ် တလဲၤဘၣ်လံယၤ, နကလဲၤဘျီန့ၣ်, အဝဲတလဲၤဘၣ်နကလဲၤ, ကဲ ကဲ ဒီပုၢ်ဝဲၢ်မိၢ်ပၢ်သ့ၣ် ဖုယီၢ်ဖုခွါပျ့ၤန့ၢ်အီၤစဲးနၤဧၢ, မဟါကယထုးတဲာ်တၢ်အပျံၤလၢကၠီ, စဲးဒုးအသီစံးလဲၤလဲၣ်ဒီးတၢ်ပှ့ၤပာ်ကံၤပ့ၤကီၤဖျၢၣ်ဒဲးယါ တဘၣ်ပျ့ၤဘၣ်အိၣ်ဝဲတသ့ဒီး, ပျ့ၤကီၤဖျၢၣ်, လၢဃီဒုး ဖုတၢ်အုးဆ့ၣ်နီၤကွၢ်ဃဲဃဲ ပျ့ၤတၢ်သ့နီတမံၤဘၣ်ပှၤတဂၤအံၤ, ပှၤကျိတၢ်နီတမံၤဘၣ်ပှၤဒုး, သ့ၣ်ညါအံၤန့ၣ်ဒီး မၢတမံၤလီၤနၤ, အိၣ်ဖးန့ၢ်လီၤပှၤဒုး, နာ်က့ အီၣ်ဒံး အီၣ်ဒံး အံၤန့ၣ်ဒီး မၢတမ့ၢ်ဘၣ် အီၣ်တခါဒံးနီၤ, အီၣ်မနုၤလီၤ, အီၣ်ထီၣ်သိဝံၤလီၤ. ဖုယီၢ်ဖုခွါလၢညါသုကး ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ကးလၢအဝဲလဲၤဟုးပှၤတဂၤန့ၣ်မး ပှၤအံၤလီၤအံၤ, ပှၤအံၤဖးန့ၢ်လီၤအံၤ, ကဲထီၣ်ဖိသၣ်ပၢ်ဒုးဆံးယံာ်လဲၣ်ဒုးတဲဒၣ်ဘၣ် တယာ်ဝဲဒၣ်နကွၢ်ခိၣ်ဘိၣ်ဖိတီၤတ့လံ လဲၤလၢဝ့ၢ်ပူၤဝ့ၢ်န့ၣ်ဖဲယံာ်လီၤ, ပှၤမဟါကယနီၣ်ဘၣ်တၢ် အသီၣ်ပြါပြါပုၢ်ဒီး ပြါပြါဘျီဒုး အဝဲလီၤစိာ်သး အသိတလဲၤဘၣ်မ့ၢ်, ယနိထုးမးထုး ထုးမးထုး ပျံၤတဲာ်ထုး ယဟဲက့ၤဒိတၢ်, ယက့ၤမံမနၤ ယဆိကမိၣ်, ယီၢ်ဒ့ဖိဆါယမၤမတၤလဲၣ်, ဘၣ်ဃးဘၣ် ယနီၣ်ထီၣ်ယထုးဝဲဖုယီၢ်စဲးဘျီယဲ ယီၢ်ဒ့ဆါလၢကၠီ, နိတန့ၢ်ဒီး ဝဲပျ့ၤစဲးကစၢ်နၤဧၢလၢၤဘၣ် သုဃၢၤဒီးစုဒီးထံမ့ၢ်ဘျီ လူလီၤထံလၢအပူၤန့ၣ်ဘျီဒုးနိန့ၢ်လီၤ. တဲဒၣ်န့ၣ်, မၤလၢ, သိအိၣ်ဧါ, ဘၣ်က့ၤထီၣ်ဟံးန့ၢ်သူသိတလံၤဧါ. အဝဲ, ယဲယဆဲးက့ၤအသိအပူၤအိၣ်ဝဲ, ခဲပလဲၤလၢဖံယီၢ်အိၣ်ခဲကၢၤမး ပကဒၢနုာ်သိ ဆဲးက့ၤသိ, မ့ၢ်ဘၣ်လဲၤဒီးဆဲးက့ၤဖဲလဲၣ်ခိၣ်လၢတဘၣ်ဘၣ်, လၢဘူၣ်က့မး လဲၤယၤ, မၢခီဒိန့ၢ်ဘၣ်တၢ်ဂီၤ, ဟါ, လဲၤလၢဖံယီၢ်အိၣ်ဝဲ ပကလဲၤဟ့ၣ်လီၤ ဖံယီၢ်တၢ်မၤစၢၤ ဟဲနုာ်လီၤတမၢဝဲ, ဖံယီၢ်တဂၤန့ၣ် တမီၢ်လံဘၣ် ကၠီကၠီမ့ၢ်တဲ, လဲၤဟ့ၣ်လီၤဘၣ်အီၤတမၢမး, ဂ့ၤတၢ်ဃီနီၤ, ဂ့ၤဝဲလၢဖံယီၢ်, ပှၤသးပှၢ်ယါန့ၣ် ဘၣ်မၤစၢၤယါန့ၣ် ဟဲ, တၢ်သီၣ်တၢ်ဃါနီၣ်ထီၣ်လၢအတၢ်ဃါဃီလဲၣ်, ထံဟဲထီၣ်ဖးထီလံဝဲ, လါသံလါပှဲၤလါဒီဖး, ကလဘံမ့ၢ်အိၣ်နီၤ ကိညၢ်ကဲနီၤ, လၢညါယချံပူၤန့ၣ် ကလဘံလဲၤလဲၤ, အအံၤဒုး, ဖုယီၢ်စဲး 13 ဒုး အစံၣ်ဒုးစံၣ်တပှၢ်နၤ ခိၣ်ထီၣ်ထူၣ်မးလီၤ မဟါယနီၤ, နိဒၣ်န့ၣ်ရၤပျီ, ခိၣ်ထီၣ်ထူၣ်, လိၣ်လိၣ်ကလီၤတဲာ် ဝဲပချံလၢညါ ယချံလၢညါဒွဲၣ်မး, ယနီၤဘျီတၢ်ခိၣ်ထီၣ်ထူၣ်တုၤလၢလီၤတဲာ်ဘျီစံၣ်ချ့မးန့ၣ်ဧါ, အအံၤတလီၤတဲာ်ထီၣ်ထီၣ်လၢၤဒီး, ပတပပပတပပပ ပတပပပဘျီသံယၤန့ၣ်, ယဲ 13 ဒုးလၢညါယဆါ ဒီးချံန့ၣ်ဖးလဲၣ်ညါ, လၢထီၣ်ဒုးအအိၣ် လီၤတဲာ်ဒၣ်ဖီလီၤ စံၣ်ဘျၢတ့ၢ်, အလီၤတဲာ်ဝဲ, နီၢ်ဝူ, အခိၣ်လီၤတဲာ်ပီးဘျီစံၣ်လီၤ, စံၣ်ချ့မး, ယတၢ်န့ၣ်လၢညါတခိၣ်န့ၣ်, ဆါအံၤလၢာ်လံ, တၢ်ဝဲ, တၢ်ဖံးတၢ်မၤတအိၣ်နီတမံၤလၢထံကျါ ပဘၣ်လ့ၣ်လိၤလ့ၣ်ထီၣ် ဘၣ်လဲၤဘၣ်က့ၤ ပှၤဖုယီၢ်ဖိခွါပျ့ၢ်တပှၢ်န့ၣ်, ဘၣ်မၤရီဘၣ်ကွံာ်ဧါ, ပျ့ၢ်အီၤပျ့ၢ်တသ့ယဘၣ် ခီတဲဒၣ်တၢ်ဃၢတုၤကျဲကျဲကျဲ, ဟဲကီး, ဟဲကီးပပျ့ၢ်န့ၣ်နီၤ, လ့လ့လ့ ဖုယီၢ်ဟဲပျ့ၢ်စဲး, ပှၤတဲဖုယီၢ်ဟဲပျ့ၢ်စဲး ဘၣ်ဃးပျ့ၢ်စဲးန့ၣ် ဟဲဆ့ၣ်နီၤကွၢ်ဒီးလဲၤလဲၤဒီးသရၣ်, နဖိဝဲလဲၣ်ခွါ, တအါဘၣ်, မၤအါထီၣ်ဒံးပှဲၤဂၤလီၤ, သၢဂၤဒံးဧါ, နမါ, မါနီၢ်ဆီတိၢ်လီၤ, နကမၤ နမါဟၢတုၤလံ နကမၤနမါသီ, မၤအါထီၣ်ခံ လိၣ်, တၢ်ဆူၣ်ဘၣ်ဆဲးအခွါ, အအံၤနမ့ၢ်တဟဲဘၣ် က့ၤဝဲတသ့ဘၣ်ဝဲက့, နဆိကမိၣ်က့ၤဝဲသ့ဧါ, အပျံၤတအိၣ် အပျံၤယထုးတဲာ်တၢ်လၢကၠီ ယထီတဘၣ်, ယထီတဘၣ်အီၤဒုးကွၢ်ဂ့ၤ, ဟဲ ရီဘၣ်ကွံာ်, ရီဘၣ်ကွံာ်လဲၤလၢဟံၣ်ဟးက့ၤကၠီနီၤ, နဟူဧါ, အဂီၤဂီၤခါန့ၣ် ကဲ နိထီၣ်လီၤ, ပှၤထီထီၣ်ဝံၤလံဒီး, စဲးတဖျၢၣ်အံၤဟဲန့ၣ်လၢကၠီအွၤညါတၢ်အံၤ, မၤတဂ့ၤ, ဘၣ်လဲၤထုးန့ၢ်ဖးယံၤညါတၢ်အံၤ, ထုးဒၣ်လဲာ်ဖုယီၢ်ဟ့ၣ်ယၤယဲၢ်ပီၢ်ညါ ကါသိပှ့ၤဒီပုၢ်ဝဲၢ်မိၢ်ပၢ်သ့ၣ်အံၤ ပှၤလဲၤထုးန့ၢ်အစဲးတဖျၢၣ် လဲၤထုးဒၣ်ဟ့ၣ်ယၤ, ကါသိပှ့ၤယဲၢ်ပီၢ် ကထုးဒၣ်အပျံၤတဲာ်ထုးက့လဲၣ်, နထုးကထုးလဲၣ်တၢ်အံၤ, လီၤတဲာ်လံ, ဟဲ, ဖုယီၢ်အီလုၢ်ထံဖဲယဲၢ်, အီလုၢ်ထံဖဲဝံၤလီၤက့ၤမး ကဆှီသးလၢဟံၣ် ဝဲတၢ်သ့ဃၢၤတၢ်အဘိကနၤ ဟဲန့ၣ်လၢ original ပှၤဆါလၢစဲဘူးတအိၣ်ဘၣ် တၢ်သ့ဃၢၤတၢ်အဘိရဲၣ်နကွၢ်, တၢ်သ့ဃၢၤတၢ်အဘိဟဲတအိၣ်ဘၣ်, ကီၢ်သးဒီဒီးလီၤ, ယဲၢ်ထံမ့ၢ်ဆှံနယူၤအီၣ် ထံတဆှံဘၣ်, မဟါကမူခိၣ်တစူၤဖိနီၤ စူၤအီၤ, မ့ၢ်ကၢ်ဒီး လိဝဲတၢ်တိၤတဖဲ ယလဲၤတဲညၣ်ကိၢ်ဃီၤဒီဂီၢ်န့ၣ်ဟီဒီး, လဲၤထီၣ်ဒီးဖုယီၢ်ချံဟီဒီးလၢခးခဲ ဟဲပာ်တီၢ်န့ၢ်ဝဲနချံတဘ့ၣ်သၢ နချံအိၣ်ပှဲၤဘ့ၣ်လဲၣ်, အိပနၢ်, အိၣ်တီၢ်လၢခံခံဒုအီၤ, ဝဲ, ဝဲ, အပနၢ်ကိးနၤ အပနၢ်ကိး, အပနၢ်လၢမုၢ်ကက့ၤနီဒုလံ, ကိးပၠးအဲၣ်, အဲၣ်, အဲၣ်, ဘိကသံလံဧါ, ဝဲပျ့ၤတပှၢ်တၢၢ်စဲးဝဲ, ဝဲ ကွၢ်စးဒီ, ခွံတလါ, န့ၢ်အဖဒါဖတလါ, န့ၢ်ဝဲသ့ဝဲထီထီၣ်ဒုး, လၢယဲ အဝဲ ဆိခါန့ၣ်, အဆိပပ့ၤခါန့ၣ်, ဖးန့ၢ်ဒီး, စံတၢ်, ကပံတၢ်, ပနၢ်ကိး, ပနၢ်ကိး, ငွဲ, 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 ဟဲပျ့ၤစဲးတမ့ၢ်ဘၣ် ဟဲကွၢ်ဒီးအဖိ, ဖိခွါတဂၤအံၤ ဃုအီၣ်ဒၣ်မုာ်မး ဒီးယၤလၢညါ, ပှၤဟးဃုပှၤဖးန့ၣ်, တဲအခီၣ်ကၢ်န့ၣ်လဲၤဘုးဝဲကနဲကၠီ, တၢ်အံၤစုဒုညီ, ကွဲး, ဖးန့ၢ်ဒီးနီၤ, ငွဲ, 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 ပှၤဖုယီၢ်ဆ့ၣ်နီၤကွၢ်ဖးန့ၢ်နၤ ကွၢ်တပှၢ်နီၤနၤအံၤ, ဖုယီၢ်ချံစဲး ဖုယီၢ်ချံစဲး, တၢ်ခါအံၤ ပှၤဆါအိၣ်ယၤမ့ၢ်တဲဘၣ်, ဟၢ, ပလဲၤ ပှၤဆါ, နတၢ်ခိၣ်ပ့ၤလဲၣ်, အဂ့ၤဘၣ်ဂ့ၤကဲနကမၤဒံး, အထုးလၢအဆူၣ်ဝဲ, ကိးဝဲသ လဲၤဝဲတမ့ၢ်အဒၢဒီးကစၢ်, ကနၣ်တပာ်ယံာ်န့ၣ်ကလီၤ နဘၣ်ပှ့ၤ, နမ့ၢ်ပှ့ၤလၢပာ်ကံပ့ၤန့ၣ် ကၢ်သးကၢ်ထွံၣ်စဲးအံၤဧါ, ပာ်လီၤစဲးဖျၢၣ်န့ၣ် ထီထီၣ်စဲးလၢန့ၣ်ဖျၢၣ်နက့ၤတိၢ်, အံၤစဲးလၢန့ၣ်ဖျၢၣ်ပှၤပာ်လီၤ, ဟါ, သီက့ၤ, ခံကလးဘျဲၣ်ညါယဲနၤနီၤ သီက့ၤနီၤ. ပှၤဖုယီၢ်ဟဲကွၢ်ဒီးစဲးန့ၣ်, စးဝါဒံး, ဖဲလဲၣ်နဘံမံမိၢ်လိၣ်ဝံၤလံ, တၢ်တဖျၢၣ်န့ၣ်ပူၤန့ၣ်, ဝဲကစးဝါလီၤ ဝဲကစးဝါလီၤ. သိတတုၤလီၤဒံးဘၣ်, သိတနုာ်လီၤဒံးဘၣ်နီၤ, သိတနုာ်ကးပ့ၤတၢ်ပူၤဒံးဘၣ်, သိတလီၤဒံးဒီး သိတလီၤဒံးဘၣ်, ဖုယီၢ်မ့ၢ်ပှ့ၤ, ဖုယီၢ်မ့ၢ်ပှ့ၤစဲးန့ၣ် ကါအံၤ ဘိၣ်ကိၣ်ကိးဖျၢၣ်တဲာ်, ကိညါကဲနီၤ, ဘၣ်ပျ့ၤ, ပှၤတူၢ်ပျ့ၤတၢ်တဂၤဒီးထွံၣ်သံ ပှၤဖုယီၢ်သးခုနၤဧၢ, အစဲးကဲထီၣ်လံအဖိ, နိထီၣ်ဒီး, တၢ်စလိ, တၢ်စလိ. ယ့ ဘၣ်ကျၢၤ ဘၣ်ကျၢၤ. ဘၣ်ကျၢၤ, ဘၣ်ကျၢၤ, ဘၣ်ကျၢၤ. န့ၣ်လီၤဘၣ်ပ့ၤဘျီ. တဲနၤဘၣ်ကၢ, မၤရ့ကၠီ, ဖုယီၢ်သးခု, သးခုဘၣ်, န့ၣ်လီၤဘၣ်, နိန့ၢ်ဒၣ်, တဲထုးအခွါ, အိၣ် ပျံၤတဲာ်ဒီးလံ တမ့ၢ်ထဲယၤတဂၤမ့ၢ်နၤန့ၣ် ပျံၤတဲာ်, ဒီးပျံၤအကျၢၤမးဒီး တမံၤ 30 ညါဒီး, ကျၢၤတၢ်ဟးဒုးထွံၣ်သံ, ဘီၣ်လီၤဒီးလံနၤဝဲဒၣ်, နိထီၣ်န့ၣ်လံဒီးမုၢ်ကအါအါ ဝဲဖုယီၢ်ဟဲဖံးစဲးဖးန့ၣ်, န့ၣ်လံဒီးဖဲမုၢ်က, ဖဲအဝဲလဲၤဝံၤဖဲကလဲၣ် စလိထံန့ၣ်လီၤ, စလိ, အိၣ်ဘျူး, စလိလီၤလၢမီၢ်ထီဒီး, စလိ တဲဘၣ်ဘၣ်, အခိၣ်ဖျီအိၣ်လၢန့ၣ်, ကွၢ်ဒံးကွၢ်ဒံး, တၢ်ဆံအိၣ်, ဘၣ်ဆဲးနခ့, ဖဲဘိၣ်ကဖျါဃီရၣ်, တၢ်န့ၣ်ဒုး, ကွၢ်ဘူၣ်ဘၣ်, မုၢ်ကနိန့ၣ်ဒီး, နဝံၤထီၣ်ဝဲဒၣ်နစလိဖဲမုၢ်ကထံၣ်နၤမးဖု ဆိခွါဆိ, ဆိ, ပျဲစဲးဖးန့ၣ်ဒီး, ဟဲ, ဟဲ, တလဲၤဘၣ်လံယဲ, နကလဲၤဖဲလဲၣ်န့ၣ်, အဝဲတလဲၤဘၣ်နကလဲၤ,